နံၤလၢအဂ့ၤ နံၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, 9 သီ တနံၤညါအံၤ 11 11 လါ 2025 န့ၣ်လီၤ. ဘူၣ်ထီၣ်ဘူၣ်ထီၣ်လီၤ. မုၢ်နံၤမုၢ်သီ ဒီပုၢ်ဝဲၢ်လဲၤတရံးသးချ့ဒိၣ်မးလီၤ. တသီဒီးတသီ နကျဲးစၢးမၤကွၢ်တၢ်နီၢ်ကီၢ်ကၢ်န့ၣ် ယါခီမုၢ်ထူၣ် ယါခီမုၢ်ဟါ, တနွံတနွံမီၢ်ကီၢ် တလါတလါမီၢ်ကီၢ်ဒီး 2025 ဘူၣ်ထီၣ်လၢကလၢာ် တပဲနသးန့ၣ် တုၤဒီးလၢ December လါ, မုၢ်နံၤမုၢ်သီဟီၣ်ခိၣ်တရံးသး ပှၤတဲဝဲဒၣ်, ပှၤသးပှၢ်တဲဝဲမုၢ်နံၤချ့ထီၣ်, နံၣ်ချ့ထီၣ်လါချ့ထီၣ်ဟီၣ်ခိၣ်တချ့ထီၣ်ဒုး, တဲတဘၣ်ဘၣ် နီၢ်ကီၢ်ဒုး အဝဲဒၣ်တရံးအသး အပိာ်မၣ်ဒ်လီၢ်လီၢ်လီၤ. ဘၣ်ဆၣ်သနာ်က့ တၢ်အိၣ်သးခဲလၢာ်ခဲဆ့လၢမူဖးဖီ တၢ်ဘၣ်တ့သ့ၣ်တဖၣ် အမူအဒါလၢအဝဲကစၢ်ဘၣ်မၤတၢ်ဒီး ပတယာ်တဘၣ်က့ဘၣ်. တၢ်တခါန့ၣ်နီၤ ပဘၣ်မ့ၢ်ထိၣ်ဒွးက့ၤလၢပှၤကူၣ်ဘၣ်ကူၣ်သ့ထိၣ်ဝဲဒီး အဝဲဒၣ် မုၢ်ဒီး ဘူၣ်ထီၣ်ဒီးဟီၣ်ခိၣ်, လါဒီးတရံးအသး ဆၣ်ဒီးတရံးသး ဘူၣ်ထီၣ်လိာ်သးတဘျုးဖျၢၣ် အဃိသတးန့ၣ် အဝဲဒၣ်န့ၣ်မ့ၢ်တၢ်ဘၣ်တ့လၢတၢ်သူတၢ်ပှိၤ ထူဒိၣ်ယွၤတီအတၢ်ပာ်လီၤဝဲဒၣ်အမူအဒါသ့ၣ်တဖၣ်လၢမူကပိာ်လိၤန့ၣ်လီၤ. တၢ်ကစီၣ်ဒီးတနံၤညါ တၢ်ကစီၣ်ဒီးအိၣ်အါတက့ၢ်လၢ ဘၣ်ဃးလၢထံရူၢ်ကီၢ်သဲး ထံဆၢကီၢ်ဆၢနၤဧၢ, တနံၤညါဃီဒီးတၢ်ကစီၣ်လၢကီၢ်ကၠီၣ်တဲၣ်ပူၤ, အါတက့ၢ်ဒီးယအဲၣ်ဒိးဟဲဒုးသ့ၣ်ညါတၢ်ကစီၣ် ဒီပုၢ်ဝဲၢ်တၢ်ကစီၣ်လၢကီၢ်ကၠီၣ်တဲၣ်ပူၤအါတက့ၢ်နီၤ, ကီၢ်ချၢတၢ်ဒီးမ့ၢ်အိၣ်ဒီးလၢထံလီၢ်ကီၢ်ပူၤ အတၢ်မ့ၢ်အိၣ်ဒီးယပာ်ဖျါထီၣ်စ့ၢ်ကီးန့ၣ်လီၤ. အဝဲဒၣ် တၢ်ကစီၣ်တၢတခါလၢအဲၣ်ဒိးဟဲပာ်ဖျါထီၣ်ဂုာ်ဒီပုၢ်ဝဲၢ်ကညီဖိသ့ၣ်တဖၣ်န့ၣ် လၢနဲအီနၢ် အတၢ်ကစီၣ်ပာ်ဖျါထီၣ်ဝဲ နီၤလၢတနံၤညါအံၤလီၤ. တဲဝဲဒၣ်ဒ်အံၤအခိၣ်တီန့ၣ် သုးလီၢ်ကဝီၤခံ ကျဲးစၢးသူၣ်ထီၣ် ကျဲးစၢးတ့ထီၣ်ဝဲဒၣ် bunker နီၤ, တၢ်လၢ bunker န့ၣ် ကၠီၣ်တဲၣ်ကိးဝဲ လူၤလိာ်ဖဲ တၢ်ပူၤလၢပှၤကအိၣ်သဒၢ ကျိချံမျိာ်သၣ်လီၤ တဲဝဲဒၣ်နီၤ, လၢကီၢ်ရ့ၣ်န့ၣ် လွံၢ်ဘ့ၣ် ဟ့ၣ်ဒီးတၢ်သံကွၢ်ကအိၣ်ထီၣ်ဝဲဒၣ် တၢ်ဒုးတၢ်ယၤသ့ၣ်တဖၣ်လၢ Cambodia ပတုာ်တၢ်ဒုးလံဘၣ်မနုၤလဲၣ် တၢ်သူၣ်ထီၣ် bunker တၢ်ခူၣ်လီၤတၢ်ပူၤလၢအကျၢၤ စံၣ်ပူၤဖျဲးဒီးကျိချံမျိာ်သၣ်န့ၣ်ဒီး ဘၣ်ခူၣ်မးဘၣ်တ့ထီၣ်မးရုၢ်ရုၢ် မ့ၢ်အကလဲၣ်ခီလဲၣ် ထံကီၢ်အတၢ်ဂၢၢ်တၢ်ကျၢၤတဘၣ်ဂီၢ်ဒံးဘၣ် ဒီပုၢ်ဝဲၢ်နီၤ, ဒီးတၢ်ကဂုာ်န့ၢ် အဝဲတကပၤဂုာ်ကျဲးစၢး ကမံးတံာ်ဂုာ်ကျဲးစၢးသူၣ်ထီၣ်ဝဲဒၣ်တၢ်ဃူတၢ်ဖိး ဒီးတၢ်ကတိၤလီၤသးလၢစပွဲခိၣ်, အဝဲတကပၤဂုာ်န့ၢ်က့ၤ အဝဲတကပၤဖ့ၣ်ဆၢမဲာ် ထံဖိကီၢ်ဖိ ခံကပၤလၢ Cambodia ကီၢ်ကၠီၣ်တဲၣ် အတၢ်အ့ၣ်လိာ်ဆိးက့ အတၢ်ထံၣ်တလီၤပလိာ် အတၢ်သူၣ်ဟ့သးဟ့အိၣ်ဒံးဝဲလၢတဂၤဒၣ်ဝဲအဖီခိၣ် အါထီၣ်ကဒီးဒီး scammer အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဘံဘူစၢၤသၢဝဲလၢ Cambodia ဒီးယိၤကီၢ်ကယၢ်ဖးန့ၣ်လီၤ. အဃိတၢ်န့ၣ် သုးလီၢ်ကဝီၤခံ အတၢ်သူၣ်ထီၣ်တခါအံၤန့ၣ် စးထီၣ်ဝဲတမ့ၢ်လၢစးထီၣ်ခါအံၤဘၣ်, စးထီၣ်ဝဲဒၣ်အခီၣ်ထံးလၢတၢ်ဒုးအဆၢကတီၢ် ထံဖိကီၢ်ဖိဘၣ်ဒိပှၤသုးဖိတၢ်မဲာ်ညါခီဖျိလၢတၢ်ဒီသဒၢလၢကျၢၤတအိၣ်ဘၣ်. အဃိသတးန့ၣ် အဝဲပကတဲမး foundation ပိာ်မုၣ် နူၢ်ထီပြါသး မုၣ်ကရၢ အတၢ်မၤစၢၤခီဖျိလၢ စီၤပၤအပုၢ်တဒါ အတၢ်မၤစၢၤကျိၣ်စ့လၢကသူၣ်ထီၣ်ဝဲဒၣ်တၢ်ဒီသဒၢလၢ ပှၤလၢအအိၣ်လၢထံဆၢကီၢ်ဆၢသ့ၣ်တဖၣ် ဒူၣ်ဖိထၢဖိတဒူၣ်တဒူၣ်အဂီၢ်လၢအအိၣ်ဘူးဒီးထံဆၢကီၢ်ဆၢလၢအလီၤပျံၤ, ဒီးကမျၢၢ်အတၢ်အိၣ်သဒၢလီၤဖးဒိၣ်သ့ၣ်တဖၣ် ပကလဲၤကွၢ်လၢတၢ်ကစီၣ်တဲဝဲအနီၣ်ဂံၢ်အနီၣ်ဒွးသ့ၣ်တဖၣ်ဒ်လဲၣ်နီၤ. လၢတၢ်ကစီၣ်ပာ်ဖျါဝဲဒၣ်ကွဲးဝဲဒၣ် กองทัพภาคที่ 2 နီၤ, ลุยสร้างหลุมบุคคลคู่ 256 แห่ง ประชาชน 7 แห่ง ภายใต้โครงการกองทุนหทัยทิพย์ ดูแลความปลอดภัยหลังโดรนกัมพูชาทิ้งระเบิดช่องอานม้า နီၤ, ช่องอานม้า အဝဲဒၣ်န့ၣ် မ့ၢ်တၢ်ကစီၣ်အခိၣ်တီလၢယကတိၤမကီၢ်ဝံၤလံခီဖျိလၢ ကျိ အဝဲဒၣ် drone သ့ၣ်တဖၣ် ကျိဖးဒိၣ်ချံသ့ၣ်တဖၣ်နီၤ တၢ်ပိာ်ထွဲထီၣ်ဝဲအခံ တၢ်သူၣ်ထီၣ်ဝဲဘၣ်သူဝဲတၢ်ဆၢကတီၢ် တၢ်ဒုး တၢ်ပတုာ်တၢ်ဒုးဘၣ်ဆၣ်သနာ်က့ project တခါတဝံၤဒံးဘၣ် ဒီးသုးန့ၣ်အိၣ်ဝဲဒၣ်ဒီးအတၢ် အတဘျုးကပၤမးလၢသူၣ်ထီၣ်ဘှီထီၣ်တကပၤ အိၣ်စ့ၢ်ကီး အဝဲဒၣ်မၤဝဲဒၣ်လၢ ဂ့ၤကတၢၢ်လၢထံဖိကီၢ်ဖိအဂီၢ်န့ၣ်လီၤ. ဒီးသုးခိၣ်ဖးဒိၣ်အမံၤလၢ พลโท วีรยุทธ รักษิณ တဂၤန့ၣ်နီၤ, รักษิณ အဝဲဒၣ်န့ၣ် မ့ၢ်ဝဲဒၣ်သုးလီၢ်ကဝီၤခိၣ်ခံလၢ ဘူစံးဖးကါအလီၢ်, ဘူစံးဖးကါန့ၣ်က့ၤကဲက့ၤ ပှၤဟ့ၣ်ကူၣ်တၢ်လၢအဒိၣ်ကတၢၢ်တဂၤနီၤ. အဝဲဒၣ်ပာ်ဖျါထီၣ်ဝဲဖဲမဟါတနံၤန့ၣ် လီၤကွၢ်ဝဲတၢ်လီၢ်တၢ်ကျဲသ့ၣ်တဖၣ်လၢတၢ်သူၣ်ထီၣ်န့ၣ် ဘၣ်ဝဲဖဲတၢ်သူၣ်ထီၣ်ဖၢမုၢ်ဒီးဝံၤတလၢာ်ဘၣ် တဲဝဲဒၣ်နီၤ. တၢ်လၢ ลุมบุคคล န့ၣ် စံးတၢ်န့ၣ် တၢ်ဒီသဒၢအလီၢ် ที่กำบัง နီၤ တၢ်ပူၤလၢသူၣ်ထီၣ် မ့ၢ်ဂ့ၤဒီး แผ่นคอนกรีต တဒူၣ်န့ၣ် လၢကျၢၤတဒူၣ်န့ၣ်နီၤ, ကျိချံဟဲဘၣ်နာ်က့တသ့ၣ်ဖးဘၣ်, တတုၤလီၤလၢပှၤအိၣ်ကဒၢတၢ်အလီၢ်ဘၣ်. အဝဲဒၣ်န့ၣ် လၢဒူၣ်ဖိထၢဖိအဂီၢ်န့ၣ် အတီၤ 256 တီၤ, ဒီးသူၣ်ထီၣ်စ့ၢ်ကီးဝဲဒၣ်လၢကမျၢၢ်လၢ ပှၤမ့ၢ်စံၣ်ဒီဒူၣ်ဒီထၢအလီၢ်န့ၣ် တၢ်လီၢ်န့ၣ်နွံတီၤ လၢကီၢ်ရ့ၣ်လွံၢ်ဘ့ၣ် တတီၤတတီၤဒီးကြီလၢတဘျုးကယၤန့ၣ်လီၤ. အဝဲန့ၣ် မ့ၢ်သုးမုၢ်ဒိၣ်သ့ၣ်တဖၣ် ယိၤသုးမုၢ်ဒိၣ်အတၢ်ကတီၤပာ်ဃာ် တရၢပၠးကွၢ်ဝဲခါဆူညါ တၢ်ဘၣ်ဂ့ၢ်ဂူာ်မ့ၢ်အိၣ်ထီၣ် တၢ်ဖ့ၣ်ဆၢမ့ၢ်အိၣ်ထီၣ်န့ၣ် ကမ့ၢ်တၢ်ပူၤဖျဲးအလီၢ်လၢကမျၢၢ်သ့ၣ်တဖၣ်အဂီၢ်န့ၣ်လီၤ. ကွဲးလီၤဝဲ ภายใต้โครงการกองทุนหทัยทิพย์ มูลนิธิจุฬาภรณ์ ที่ฐานปฏิบัติการแดนไกลช่องอานม้า อำเภอน้ำยืน จังหวัดอุบลราชธานี အဝဲဒၣ်န့ၣ် ဘၣ်ဃးလၢထံဆၢကီၢ်ဆၢတကပၤလၢအဘူးဒီးအလီၤပျံၤလီၤဖုးသ့ၣ်တဖၣ်နီၤ, အဝဲန့ၣ် ဒီသဒၢသးလၢကျိချံလၢ Cambodia ကစူးဃီၤဝဲသ့ၣ်တဖၣ်, ဖဲလၢတၢ်ဒုးမ့ၢ်ကဲထီၣ်န့ၣ် ပှၤလၢအဒူၣ်ဖိထၢဖိဘူးသ့ၣ်တဖၣ်စံၣ်လီၤဃ့ၢ်ပူၤဖျဲးအသးသ့, ဒီးလၢကမျၢၢ်သ့ၣ်တဖၣ်လဲၤအိၣ်ပူၤဖျဲးအသးသ့, တဘၣ်ထံးဘၣ်ဒိလၢၤဒ်သိးအလီၢ်လၢၤဘၣ်နီၤ. တၢ်ဒီသဒၢမ့ၢ်သီၣ်ထီၣ်န့ၣ် ပှၤကအိၣ်ကတီၤသးနီၤ. ဘၣ်ဆၣ်သနာ်က့ တၢ်ဂုာ်ကျဲးစၢးပာ်ဖျါထီၣ်ဝဲဒၣ်လၢ မ်သုတကဲထီၣ်တဂ့ၤ. ဒီးတၢ်ကစီၣ်အဝဲတတီၤစံးကဒီးဝဲဒၣ်ဒ်အံၤနီၤ လၢ เพื่อไทย ဝဲဒၣ်အဖါတံၢ် post လီၤဝဲ ယကခီကပာ်စဲးဖိနီၤ, တဲဝဲဒၣ် ဖဲတၢ်ဒုးအခါန့ၣ် ဘူးကမၤန့ၢ်တၢ်လီၢ် ဘူးကထီၣ်န့ၢ်တၢ်လီၢ်ခဲလၢာ်ခဲဆ့အဆၢကတီၢ်န့ၣ် ပှၤခိၣ်ပှၤနၢ်တဂၤလၢအိၣ်ဒီးတၢ်စိတၢ်ကမီၤ မၢဝဲဒၣ်သုးလီၢ်ကဝီၤခိၣ်ခံ အမဲထးကူၣ်န့ၣ် ကပတုာ်ကွံာ်တၢ်ဒုးခးလၢၤတဂ့ၤ တဲဝဲဒၣ်. ဒီးဘၣ်ဆၣ် မဲထးကူၣ်န့ၣ်တကနၣ်အီၤဘၣ်, ဒီးဒုးဒံးဒၣ်တၢ်တုၤလၢမၤနၢၤန့ၢ်တၢ်လီၢ်တတီၤ ဒီးပှၤမၢဒီးပတုာ်တၢ်ဒုး, ဒီးပှၤလၢအမၢတၢ်ဒ်န့ၣ်သ့ၣ်တဖၣ်န့ၣ် ကြၢးဘၣ်တၢ်စံၣ်ညီၣ်သံအီၤ. အဝဲဒၣ်တၢ်ဟူးထီၣ်တၢ်ဂ့ၢ်တၢ်ကျိၤပာ်ဖျါထီၣ်ဝဲတနံၤညါစ့ၢ်ကီး အခီပညီလၢ မ့ၢ်ဒၣ်ထံရူၢ်ကီၢ်သဲးတၢ်ဂုာ်လိာ်သးတၢ်စိတၢ်ကမီၤ, တၢ်ဂုာ်လိာ်သးထံဖိကီၢ်ဖိအတၢ်ဘၣ်သး, ဒီးတဲဟးဂီၤဒၣ်တၢ်အဝဲတကပၤန့ၣ်လီၤ. ဘၣ်ဆၣ်ကမံးတံာ်တဘျုးဖု ကျဲးစၢးသူၣ်ထီၣ်ဝဲဒၣ် ပကွၢ်က့ၤခါအံၤ လၢတၢ်ကစီၣ်တခါအံၤ လီၣ်ဖျါထီၣ်ဝဲ Cambodia ဒီး ယိၤအသုးလၢအိၣ်လၢတၢ်မဲာ်ညါသ့ၣ်တဖၣ်နၢ်ပၢၢ်လီၤအသး, ခီဖျိလၢတၢ်ဟ့ၣ်လီၤတၢ်ကလုၢ်လၢခးတအိၣ်ဘၣ်မး ပကတဲမးဒ်န့ၣ်န့ၣ်လီၤ. တၢ်လီၢ်တၢ်ကျဲလွံၢ်တီၤလၢအဝဲသူၣ်ထီၣ် bunker လွံၢ်တီၤစံးတၢ်န့ၣ် ကီၢ်ရ့ၣ်လွံၢ်ဘ့ၣ်နီၤ, မ့မ့ၢ်လၢ ဒူၣ်ဖိထၢဖိဃီန့ၣ် အတီၤ 256 တီၤ, နွံတီၤဖးဒိၣ်န့ၣ် မ့ၢ်ဝဲဒၣ်ကမျၢၢ်တၢ်လီၢ်န့ၣ်လီၤ. အဝဲဒၣ်န့ၣ် အိၣ်ဝဲဒၣ်လၢ อุบลราชธานี ကီၢ်ရ့ၣ်, ศรีสะเกษ အကီၢ်ရ့ၣ်, สุรินทร์ အကီၢ်ရ့ၣ် ဒီး บุรีรัมย์ အကီၢ်ရ့ၣ်, အဝဲန့ၣ်မ့ၢ်တၢ်လီၢ်တၢ်ကျဲလၢအဘူး ဘူးထံလံၤကွံာ် ဒီး ယတခွါတဂၤ, တခွါယိၤဝဲနီၤ ဟဲအဲၣ်ဝဲဒၣ်ယတခွါမုၣ်, အဝဲသူၣ်ဘၣ်ရီပၢၢ်ကျိာ်တဲပှၤ ကလံၤမ့ၢ်ဒွးထီၣ်တဘျီဘျီန့ၣ် လီၤတဲာ်ဘၣ်ဖုးတလါလံ တဲဝဲဒၣ်တၢ်နၢအုၣ်ဒံး ကပူၤဆါအကၠိၣ်သ့ၣ်တဖၣ်န့ၣ် ပှၤနၢထီၣ်နလဲၤကွၢ်ဝဲဒၣ်ရီပၢၢ်န့ၣ် နဘၣ်ပံးနၤဒ့ခံမုၢ်မုၢ်နီၢ်နီၢ်, မ့ၢ်တၢ်ဂ့ၤဘၣ်တဲဝဲဒၣ်. အခီပညီဘၣ်ဒီး ကဘၣ်ဒိဘၣ်ထံး ဟးဂူာ်ဟးဂီၤသံတပူၤညါနီၤ. အဝဲဒၣ်န့ၣ်မ့ၢ် တဲဟးထီၣ်လၢတၢ်ချၢတစဲးဖိနီၤ. ဒီးလၢတၢ်မၤသကိးတၢ်သူၣ်ထီၣ်ဝဲဒၣ် bunker တဘျီညါအံၤနီၤ, ပှၤထံဖိကီၢ်ဖိဒီးဟ့ၣ်တၢ်အရ့ဒိၣ် သုးမုၢ်ဒိၣ်ဒီးဟ့ၣ်တၢ်အရ့ဒိၣ်, ခီဖျိလၢတၢ်သးကညီၤလၢ ပကတဲမးလၢ စီၤပၤ အကဂၤ 10 အပုၢ်သဒါအတၢ်မၤစၢၤန့ၣ်လီၤ. အဃိသတးန့ၣ် ကမ့ၢ်ဝဲဒၣ်တၢ်ပူၤဖျဲးအလီၢ်တခါ, ဒီး တၢ်မုၢ်လၢ်တိာ်ကျဲၤသ့ၣ်တဖၣ်န့ၣ် အိၣ်ဒံးဝဲလၢကဒုးန့ၢ်ဒံး တၢ်လီၢ်ဒံး တၢ်ပတုာ်တၢ်ဒုးခါတကၠိတလီၢ်လီၤ. ကဒုးန့ၢ်က့ၤတၢ်လီၢ်လၢတၢ်ထိၣ်တၢ်လီၢ်န့ၣ် ဘၣ်တၢ်ထိၣ်တၢ်လီၢ်ဆဲးလီၤတၢၣ် မ့မ့ၢ်လံခါအံၤနီၤ ခဲကိးတချံ ယကတဲဘၣ်ဃးလၢတၢ်ဆဲးလီၤတၢၣ်သ့ၣ်တဖၣ်ဒီးကဒူၣ်ထီၣ်တီၢ် အဝဲဒၣ်တၢ်တချံအံၤ တၢ်ကစီၣ်စံးဝဲဒၣ်လၢ ပရစးတၢ်ခီဟဲမ့ၢ်ဂ့ၤ အဝဲတၢ်မၢထိမး လၢအတမ့ၢ်တၢ်ထိၣ်ဝဲဒၣ် မ့ၢ်တကဲလၢယိၤတၢ်လီၢ်ဘၣ်န့ၣ် ယိၤကထီၣ်ဒုးန့ၢ်ကဒီးတဘျီဒီး ဘၣ်မတၤဒ်လဲၣ် ယိၤဆဲးလီၤဝဲဒၣ်အနီၣ်တယၢ်တၢၣ်လံ အဃိသတးန့ၣ် လၢတၢ်လဲၤမၤတၢ်အၢၣ်လီၤအီလီၤလၢ ကူလါလပၢ လၢ ပကတဲယလဲၣ် မလ့စးကီၢ်န့ၣ် အတၢ်ဘၣ်ဝဲဒၣ်သုးမုၢ်ဒိၣ်တမုာ်ဘၣ်ဒီး ဘၣ်ထံဖိကီၢ်ဖိအသးတမုာ်ဘၣ် ခီဖျိလၢ ကီၢ်ခိၣ်တဂၤလဲၤပတုာ်ဝဲတၢ်ဒုးမၤတၢ်မုာ်တၢ်ခုၣ် သနာ်က့ တၢ်ထိၣ်ဝဲဒၣ်ထံကီၢ်အဆၢ စးထီၣ်အသးလံခါအံၤ မ့ၢ်တလၢထူကွဲးနီၣ် လၢတလၢန့ၢ်ယိၤတၢ်လီၢ်န့ၣ် ယိၤကခးန့ၢ်ကဒါက့ၤန့ၣ်လီၤ. အဝဲဒၣ်သုးမုၢ်ဒိၣ်အတၢ်ပာ်သးနီၤ ဒီးထံဖိကီၢ်ဖိအတၢ်ဆီၣ်ထွဲန့ၣ်လီၤ. ယကတဲမးပှဲၤအံၤလီၤ တၢ်ကစီၣ်တခါအံၤ ယဆိကမိၣ်သး Cambodia တၢ်ဒုးဒီး ယိၤအတၢ်ဒုးန့ၣ် ပတုာ်သးတသ့ညီညီဘၣ်. ဘၣ်မတၤဒ်လဲၣ် ဟီၣ်ခိၣ်ကပံာ်နၤတၢ်ယၤတၢ် နၤတၢ်ဆၢဖံး ယၤတၢ်ဆၢဖံး ယတၢ်ဆၢဖံး အဝဲတဂၤမၤကဒီးလၢအံၤတကပၤ ယတၢ်ဆၢ အဝဲတဂၤလၢန့ၣ်တကပၤ ယတၢ်ဆၢ ကတၢၢ်ဝဲဒၣ်တသ့ဘၣ်. အိၣ်က့ၤ ကျဲတဘိလၢ ကပတုာ်ကွံာ်တၢ်ဒုး ကပတုာ်ကွံာ်တၢ်အ့ၣ်လိာ်ဆိးက့ဘၣ်ဃးဟီၣ်ခိၣ်ကပံာ် မ့ၢ်ဝဲဒၣ်တၢ်ဒုးနၢၤလိာ်သး ဒီးဆီလီၤက့ၤနီၣ်တယၢ်တၢၣ်ခံခါလီၤ. Cambodia ဒုးမ့ၢ်နၢၤ Cambodia ဟဲဃီၤပၢလီၤ အဝံၤဖဲန့ၣ်လီၤ. အအါနီၣ်အံၤန့ၣ် တၢ်ရဲၣ်တၢ်ကျဲၤဝဲတသ့ဘၣ် ဘၣ်မတၤဒ်လဲၣ် France အတၢ်ပာ်ပနီၣ်န့ၣ် တကွဲးလီၤဝဲထူကွဲးနီၣ်ဆၢတ့ၢ်လၢၤဘၣ်. တဲဝဲဒၣ်ဒုးန့ၢ်ဃီၤဝဲဒၣ်ကျိၤဖဲလီၤ. အဃိသတးန့ၣ် ဒုးန့ၢ်ဃီၤဝဲတစီၤညါတၢ်လူၢ်ဝဲန့ၣ် ထံကျိဝဲန့ၣ် ပီၣ်လဲၣ်အခၢၣ်သးဖဲန့ၣ် နၤဂုၢ်သ့ယၤဂုၢ်သ့ကိးဂၤဒဲးလီၤ. ဒီးတၢ်လူၢ်ဝဲန့ၣ် နၤဂုၢ်သ့ယၤဂုၢ်သ့ကိးဂၤဒဲးလီၤ. အဃိန့ၣ် တၢ်လၢအကမၤပတုာ်က့ၤတၢ်န့ၣ် မ့ၢ်ဝဲဒၣ် တၢ်ဒုးနၢၤဒီး ဒီသါလၢ ထံကီၢ်တဘ့ၣ်န့ၣ်အတၢ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.